အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး, တနံၤညါအံၤ ယစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤယၤ, ဒီးဟ့ၣ်ယၤတၢ်ခွဲးတၢ်ယာ်လၢယကနီၤလီၤ, ဒီးဟ့ၣ်ဂံၢ်ဟ့ၣ်ဘါသုလၢအကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤအဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးသုဝဲဒၣ်ဒီပုၢ်ဝဲၢ်မုၣ်ခွါသ့ၣ်တဖၣ်ကိးဒံကိးနီၢ်ဂၤဒဲး လၢသုဟံးန့ၢ်တၢ်ဆၢကတီၢ်လၢသုကွၢ်, ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီတၢ်ဟ့ၣ်ဂံၢ်ဟ့ၣ်ဘါဝဲအံၤအဃိ, မ်ယွၤဆိၣ်ဂ့ၤသုဒီးသုပှၤဟံၣ်ဖိဃီဖိ, ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါလၢသုတၢ်အိၣ်မူပူၤကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါသုလၢမုၢ်နံၤဒီးကတီၢ်နၣ်ရံၣ်ဝဲန့ၣ်လီၤ. ဒီးတနံၤညါအံၤ ပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢကစၢ်ယွၤအကလုၢ်ကထါ ဘၣ်ထွဲဒီးခိၣ်ဖးန့ၣ်လီၤ. ဒီးတချုးလၢပမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၤဒံးပသးလၢကစၢ်ယွၤအကလုၢ်ကထါအဝဲအံၤဒံးဘၣ်ဒီး ပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤ ပဝဲနဖိမုၣ်ဖိခွါသ့ၣ်တဖၣ် ပကမၤလိဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢနကလုၢ်ကထါ ဘၣ်ထွဲဒီးခိၣ်ဖးန့ၣ်လီၤ. ပၢ်ယွၤဧၢ, အိးထီၣ်ပသး ဒ်သိးပကနၢ်ပၢၢ်, မၤစၢၤပှၤ ဒ်သိးပကမူထွဲ, ဒ်သိးဒီးနကလုၢ်ကထါလၢပမၤလိတခါအံၤ ပကနၢ်ပၢၢ်, ဒီးပကမူထွဲ, ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဒီးကကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးဘျုးပခွါယ့ၣ်ၡူးခရံာ်မ့ၢ်ပၢ်ကစၢ်ယွၤလၢမူခိၣ်, အၤမ့ၣ်. ဒီးဒ်ယတဲတ့ၢ်အသိးန့ၣ်လီၤ. ပကမၤလိဝဲဒၣ်ကစၢ်ယွၤအကလုၢ်ကထါ ဘၣ်ထွဲဒီးခိၣ်ဖးန့ၣ်လီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, အါဘျီပလဲၤခီဖျိဘၣ်တၢ်သူၣ်လီၤဘှံးသးလီၤဘှါန့ၣ်လီၤ. ဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီးမၤတၢ်လၢအဝဲမၢပှၤသ့ၣ်တဖၣ်န့ၣ်ဒီး, အါဘျီပဆိကမိၣ်လၢပတန့ၢ်ဘၣ်က့ၤတၢ်လၢပမၤသ့ၣ်တဖၣ်ဘၣ်. အါဘျီပသူၣ်လီၤဘှံးသးလီၤဘှါလၢပဂုာ်ကျဲးစၢးမၤတၢ်ဂ့ၤအဃိန့ၣ်လီၤ. အါဘျီပသူၣ်လီၤဘှံးသးလီၤဘှါလၢပဂုာ်ကျဲးစၢးဒိကနၣ်ကစၢ်ယွၤအကလုၢ်ကထါအဃိန့ၣ်လီၤ. အါဘျီပသူၣ်လီၤဘှံးသးလီၤဘှါလၢပမၤဂ့ၤဘၣ်တံၤသကိးပှၤလၢပဃၢၤသ့ၣ်တဖၣ်န့ၣ်လီၤ. အါဘျီပသူၣ်လီၤဘှံးသးလီၤဘှါလၢပဘါထုကဖၣ်ဘၣ်လၢတံၤသကိးပှၤလၢပဃၢၤအဂီၢ်အဃိန့ၣ်လီၤ. လၢတၢ်န့ၣ်အဃိ တနံၤညါအံၤ ပကဟ့ၣ်ဆူၣ်ထီၣ်လီၤပဂံၢ်ပဘါလၢကစၢ်ယွၤအကလုၢ်ကထါ ဘၣ်ထွဲဒီးခိၣ်ဖးအဂ့ၢ်အကျိၤန့ၣ်လီၤ. မ်ပကကွၢ်ဒီးဒိကနၣ်သကိးအီၤတုၤအကတၢၢ်တက့ၢ်. ဒီးကစၢ်ယွၤအကလုၢ်ကထါ လၢပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢတနံၤညါအံၤန့ၣ်ဒီး ဒ်ပထံၣ်ဘၣ်အခိၣ်တီဖဲအံၤအသိးန့ၣ်လီၤ. ခိၣ်ဖး. ဒီးပဝဲဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲး, ပတဘၣ်သးပ့ၤနီၣ်လၢ တၢ်လၢပမၤအီၤသ့ၣ်တဖၣ်န့ၣ် အိၣ်ဒီးအဘူးအလဲန့ၣ်တဂ့ၤ. တၢ်လၢပမၤအီၤသ့ၣ်တဖၣ် ကစၢ်ယ့ၣ်ၡူးခရံာ်ကဟ့ၣ်ပှၤခိၣ်ဖးန့ၣ်ဒီး ပတဘၣ်သးပ့ၤနီၣ်တဂ့ၤ. ဘၣ်မနုၤအဃိလဲၣ်န့ၣ်ဒီး ဒ်တၢ်ပြၢကိးမံၤဒဲးအိၣ်ဒီးအခိၣ်ဖးအသိးန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ဂ့ၤလၢပမၤ, တၢ်ဂုာ်ကျဲးစၢးလၢပဂုာ်ကျဲးစၢးတ့ၢ်သ့ၣ်တဖၣ်အံၤ အိၣ်ဒီးအဘူးအလဲန့ၣ်လီၤ. ဒီးဒ်တၢ်ကတိၤဖုၣ်ကိာ်ဖဲအံၤတဲဝဲအသိး, ဒ်တၢ်ပြၢကိးမံၤဒဲးအိၣ်ဒီးခိၣ်ဖးအသိးန့ၣ် ပှၤစူၢ်က့ၤနာ်က့ၤယ့ၣ်ၡူးခရံာ်ကိးဂၤဒဲး မ့ၢ်ဂုာ်ကျဲးစၢး မၤဒိၣ်ထီၣ်ခရံာ်အဘီအမုၢ်, ဒီးမၤလၢပှဲၤဖီတၢၣ်လၢကစၢ်ယွၤပာ်လီၤန့ၢ်အီၤလၢအဂီၢ်န့ၣ် မုၢ်ကအိၣ်ဝဲတနံၤ ဖဲကစၢ်ခရံာ်ဟဲက့ၤန့ၣ် အဝဲကဒိးန့ၢ်ဘၣ်ခိၣ်ဖးသပှၢ်ကတၢၢ်န့ၣ်လီၤ. ဒီးအဝဲအံၤမ့ၢ်တၢ်မ့ၢ်တၢ်တီန့ၣ်လီၤ. ပဝဲဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲး, ဒ်တၢ်သ့တၢ်လၢ်လၢအအိၣ်ဒီးပှၤ, ပမ့ၢ်ဟ့ၣ်ထီၣ်အီၤ, ပမ့ၢ်သူအီၤလၢခရံာ်ဘီမုၢ်တၢ်ဒိၣ်ထီၣ်လဲၢ်ထီအဂီၢ်, ပမ့ၢ်သူအီၤလၢပှၤဂုၤပှၤဂၤကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤအဂီၢ်, ပမ့ၢ်သူအီၤလၢတၢ်မၤဒိၣ်ထီၣ်ထီထီၣ်ပနီၢ်ကစၢ်, တၢ်မၤဒိၣ်ထီၣ်ထီထီၣ်ပဟံၣ်ဖိဃီဖိ, တၢ်မၤဒိၣ်ထီၣ်ထီထီၣ်ပပှၤသဝီ, တၢ်မၤဒိၣ်ထီၣ်ထီထီၣ်ပပှၤကလုာ်န့ၣ်ဒီး အဝဲမ့ၢ်တၢ်လၢအဂ့ၤ, ဒီးမုၢ်တနံၤဖဲကစၢ်ယ့ၣ်ၡူးခရံာ်ဟဲက့ၤန့ၣ် အဝဲကဟ့ၣ်လီၤကဒါက့ၤနၤခိၣ်ဖးဒ်နမၤတၢ်အသိးန့ၣ်လီၤ. လၢတၢ်န့ၣ်အဃိဒီး တနံၤညါအံၤ ပကဟ့ၣ်ဂံၢ်ဟ့ၣ်ဘါလီၤပသး ဒ်သိးပကမၤသကိးလၢအဂ့ၤကတၢၢ်, ဒ်တၢ်သ့တၢ်လၢ်အိၣ်ဒီးပှၤအသိးန့ၣ်တက့ၢ်. နမ့ၢ်မၤလၢပှဲၤဝဲဒၣ်ဖီတၢၣ်လၢကစၢ်ယွၤပာ်လီၤလၢနဂီၢ်န့ၣ်ဒီး မုၢ်တနံၤဖဲကစၢ်ယ့ၣ်ၡူးခရံာ်ဟဲက့ၤန့ၣ်ဒီး အဝဲကဟ့ၣ်လီၤနၤခိၣ်ဖးန့ၣ်လီၤ. လၢတၢ်န့ၣ်အဃိ မ်ပကဃ့ၢ်သကိးပတၢ်ဃ့ၢ်လၢကစၢ်ယွၤပာ်လီၤန့ၢ်ပှၤသ့ၣ်တဖၣ်န့ၣ်တက့ၢ်. ဒီးပကကွၢ်သကိး လံာ်စီဆှံတဆၢဖိ လၢအဘၣ်ထွဲဒီးခိၣ်ဖးအဝဲအံၤအဂ့ၢ်အကျိၤန့ၣ်တက့ၢ်. ဧ့ၤဘြံၤအဆၢဒိၣ် 11 အဆၢဖိ 6, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်ယွၤအသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤတဂၤဂ့ၤတဂၤဂ့ၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အဝဲကဘၣ်သ့ၣ်ညါ, ဒီးအဝဲကဘၣ်နာ်ဝဲဒၣ်လၢ ကစၢ်ယွၤဟ့ၣ်ဘျုးက့ၤ ပှၤလၢအဟဲဆူကစၢ်ယွၤအအိၣ်ကိးဒံကိးနီၢ်ဂၤဒဲးန့ၣ်လီၤ. ကစၢ်ယွၤအဲၣ်ဒိးဟ့ၣ်ဂံၢ်ဟ့ၣ်ဘါ, ဒီးအဲၣ်ဒိးဒုးသ့ၣ်ညါပှၤလၢ ပဝဲဒၣ်အဖိမုၣ်ဖိခွါသ့ၣ်တဖၣ်ကိးဒံကနီၢ်ဂၤဒဲး, ဖဲပဃုယွၤ, ဖဲပမၤတၢ်လၢအဘၣ်ယွၤအသး, ဒီးပမၤလၢပှဲၤဝဲဒၣ်ပမူပဒါန့ၣ် ပကဘၣ်သ့ၣ်ညါ, ဒီးပကဘၣ်နာ်လၢ ကစၢ်ယွၤကဟ့ၣ်ဘျုးက့ၤပှၤတၢ် ဒ်ပမၤတၢ်အသိးန့ၣ်လီၤ. ပမ့ၢ်တနာ်, ဒီးတဆိကမိၣ်လၢကစၢ်ယွၤကဟ့ၣ်ဘျုးက့ၤပှၤတၢ်ဒ်ပမၤတၢ်အသိးန့ၣ်ဘၣ်ဒီး, အဝဲန့ၣ်မ့ၢ်တၢ်လၢအမၤတမုာ်ဘၣ်ယွၤအသးန့ၣ်လီၤ. အဝဲန့ၣ်မ့ၢ်တၢ်လၢအမၤဆါဘၣ်ယွၤအသးန့ၣ်လီၤ. ကစၢ်ယွၤအဲၣ်ဒိးဒုးသ့ၣ်ညါပှၤလၢအဝဲအဲၣ်ဒိးဟ့ၣ်ပှၤတၢ်, အဝဲသးအိၣ်ဟ့ၣ်ပှၤခိၣ်ဖး ဒ်ပမၤတၢ်အသိးန့ၣ်လီၤ. အဝဲအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤ, ဒ်သိးဖဲပဃ့ၢ်တၢ်အဆၢကတီၢ်န့ၣ်ဒီး ပသုတလီၤဘှံးတဂ့ၤအဂီၢ်န့ၣ်လီၤ. အဝဲတဲဘၣ်ပှၤလၢ ပဝဲဒၣ်ပှၤလၢအဟဲဃီၤဆူကစၢ်ယွၤအအိၣ်ကိးဒံကနီၢ်ဂၤဒဲး, မ်ပကနာ်သကိးလၢ ကစၢ်ယွၤကဟ့ၣ်ပှၤဒ်ပမၤတၢ်အသိးန့ၣ်တက့ၢ်. အဝဲအံၤမ့ၢ်ကစၢ်ယွၤအတၢ်အဲၣ် ဒီးအတၢ်သးအိၣ် အတၢ်ကတိၤ လၢပဝဲဒၣ်ယွၤအဖိမုၣ်ဖိခွါကိးဒံကနီၢ်ဂၤဒဲးအဂီၢ်န့ၣ်လီၤ. ဒီးလၢပကမၤလိ, ဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢကစၢ်ယွၤအကလုၢ်ကထါ ဘၣ်ထွဲဒီးခိၣ်ဖးအဝဲအံၤန့ၣ် ယပာ်လီၤယဲဒၣ်တၢ်သံကွၢ်သၢထံၣ်န့ၣ်လီၤ. တၢ်သံကွၢ်တထံၣ်မ့ၢ်ဝဲဒၣ် ခိၣ်ဖးစံးတၢ်န့ၣ် လံာ်စီဆှံတဲဖျါထီၣ်လၢအဂ့ၢ်အကျိၤဒ်လဲၣ်. ဒီးတၢ်သံကွၢ်ခံထံၣ်တထံၣ်န့ၣ်မ့ၢ်ဝဲဒၣ် ယကဘၣ်မၤတၢ်မနုၤ ဒ်သိးယကန့ၢ်ဘၣ်ခိၣ်ဖးအဂီၢ်လဲၣ်. ဒီးတၢ်သံကွၢ်သၢထံၣ်တထံၣ်မ့ၢ်ဝဲဒၣ် ခိၣ်ဖးအဝဲအံၤ ယကန့ၢ်ဘၣ်က့ၤအီၤအခါဖဲလဲၣ်န့ၣ်လီၤ. မ်ပကကွၢ် ဒီးဒိကနၣ်သကိးအီၤ တထံၣ်ဒီးတထံၣ်တုၤလၢအကတၢၢ်တက့ၢ်. ယနာ်သပှၢ်ကတၢၢ်လၢ ပမ့ၢ်ကွၢ် ဒီးဒိကနၣ်ဝဲဒၣ်ကစၢ်ယွၤအကလုၢ်ကထါတၢ်ဟ့ၣ်ဂံၢ်ဟ့ၣ်ဘါဝဲတုၤလၢအကတၢၢ်န့ၣ်ဒီး ပကမၤလိန့ၢ်တၢ်လၢပတၢ်အိၣ်မူအပူၤန့ၣ်လီၤ. ဒီးဖဲပမၤတၢ်ဂ့ၤအဆၢကတီၢ်န့ၣ်ဒီး ပတလီၤဘှံးပဝဲဘၣ်. ဒီးပကသ့ၣ်ညါစ့ၢ်ကီး တၢ်လၢကစၢ်ယွၤပာ်လီၤလၢပတၢ်အိၣ်မူအပူၤ, ဖီတၢၣ်လၢကစၢ်ယွၤပာ်လီၤလၢပဂီၢ်သ့ၣ်တဖၣ် မ့ၢ်တၢ်မနုၤလဲၣ်န့ၣ်လီၤ. တၢ်သံကွၢ်တၢတဖျၢၣ်, ခိၣ်ဖးစံးတၢ်န့ၣ် လံာ်စီဆှံတဲဖျါထီၣ်အခီပညီဒ်လဲၣ်. ဒီးတၢ်စံးဆၢဖုၣ်ကိာ်ဖဲအံၤတဲဝဲဒၣ်, မ့ၢ်ဝဲတၢ်လၢနန့ၢ်ဘၣ်က့ၤအီၤဖဲနမၤတၢ်ဝံၤအလီၢ်ခံန့ၣ်လီၤ. ဒီးတၢ်လၢခိၣ်ဖးန့ၣ် ပတန့ၢ်ဘၣ်အီၤတချုးလၢပမၤတၢ်ဘၣ်. မ့ၢ်တၢ်တခါလၢ ပကန့ၢ်ဘၣ်က့ၤအီၤဖဲပမၤတၢ်ဝံၤအလီၢ်ခံန့ၣ်လီၤ. လံာ်စီဆှံ လီၣ်ဖျါအဆၢဒိၣ် 12 အဆၢဖိ 12, ကွၢ်ကွၢ်, ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ, ဒ်သိးယကဟ့ၣ်လီၤပှၤကိးဂၤဒဲး ဒ်အမၤတၢ်အသိးန့ၣ်လီၤ. ဒီးလံာ်လီၣ်ဖျါအဆၢဒိၣ် 12 အဆၢဖိ 12 တဲဘၣ်ပှၤလၢ ကစၢ်ယ့ၣ်ၡူးခရံာ်စံးဝဲဒၣ်, ယကဟဲချ့ချ့လီၤ. ဒီးဖဲယဟဲအဆၢကတီၢ်န့ၣ် ယကစိာ်ဃုာ်ဒီးခိၣ်ဖးတၢ်အဘူးအလဲသ့ၣ်တဖၣ်လီၤ. ဒီးယကဟ့ၣ်လီၤက့ၤယဲဒၣ် ပှၤတဂၤဂ့ၤတဂၤဂ့ၤ ဒ်အမၤတၢ်အသိးန့ၣ်လီၤ. လၢတၢ်န့ၣ်အဃိဒီး ဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, မ်နကမၤန့ၢ်လၢအဂ့ၤကတၢၢ်တက့ၢ်. ဖဲကစၢ်ယွၤပာ်မူနၤအဆၢကတီၢ်, မ်နမၤတၢ်လၢအဂ့ၤတဖၣ်, တၢ်လၢအမၤဒိၣ်ထီၣ်ထီထီၣ်နနီၢ်ကစၢ်နတၢ်အိၣ်မူ, တၢ်လၢအမၤဒိၣ်ထီၣ်ထီထီၣ်နပှၤဟံၣ်ဖိဃီဖိ, တၢ်လၢအမၤဒိၣ်ထီၣ်ထီထီၣ်နပှၤကလုာ်, တၢ်လၢအမၤဒိၣ်ထီၣ်ထီထီၣ်နပှၤသဝၢ, တၢ်လၢအမၤဒိၣ်ထီၣ်ထီထီၣ်ဝဲဒၣ်ယွၤအဘီအမုၢ်သ့ၣ်တဖၣ်တက့ၢ်. နမ့ၢ်မၤတၢ်သ့ၣ်တဖၣ်န့ၣ်အါအါဒီး ဖဲကစၢ်ယ့ၣ်ၡူးခရံာ်ဟဲက့ၤန့ၣ် အဝဲကဟ့ၣ်လီၤနၤခိၣ်ဖးဒ်နမၤတၢ်အသိးန့ၣ်လီၤ. ဘၣ်သ့ၣ်သ့ၣ် နကန့ၢ်ဘၣ်အီၤ အါဒိၣ်န့ၢ်ဒံးနဆိကမိၣ်တက့ၢ်သ့ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပသ့ၣ်ညါလၢကစၢ်ယွၤမ့ၢ်ပှၤလၢအဒိၣ် ဒီးအဝဲမၤတၢ်ဒိၣ်လၢပဂီၢ်န့ၣ်လီၤ. ခိၣ်ဖးလၢအကဟဲစိာ်န့ၢ်က့ၤ ပဝဲဒၣ်အဖိမုၣ်ဖိခွါန့ၣ်ဒီး တမ့ၢ်ခိၣ်ဖးလၢအဆံးဘၣ်. လၢတၢ်န့ၣ်အဃိ မ်နမၤတၢ်လၢကစၢ်ယွၤတဲဘၣ်နၤလၢနကမၤသ့ၣ်တဖၣ် လၢယွၤအလၤကပီၤအဂီၢ်တက့ၢ်. ဒီးကလၤတံအဆၢဒိၣ် 6 အဆၢဖိ 7, သုတလီလီၤသုသးတဂ့ၤ, ယွၤတတူၢ်လိာ်ဘၣ်တၢ်တရီတပါဘၣ်. တၢ်လၢပှၤကညီဖှူဝဲတမံၤမံၤန့ၣ် ကကူးဘၣ်ဝဲန့ၣ်စ့ၢ်ကီးလီၤ. ဒီးလံာ်ကလၤတံတဲဘၣ်ပှၤလၢ မ်ပသုတလီလီၤပနီၢ်ကစၢ်အသးတဂ့ၤ, မ်ပသုတဆိကမိၣ်လၢ ယမ့ၢ်မၤတၢ်တခါအံၤသနာ်က့ ကစၢ်ယွၤတဟ့ၣ်ဘူးဟ့ၣ်လဲယၤန့ၣ်တဂ့ၤ. ဘၣ်မနုၤအဃိလဲၣ်န့ၣ်ဒီး လံာ်စီဆှံတဲဖျါထီၣ်ဝဲဒၣ်လၢ ဒ်ပဖှံတၢ်အသိးန့ၣ်ဒီး ပကဒိးန့ၢ်က့ၤခိၣ်ဖးန့ၣ်လီၤ. ပမ့ၢ်ဖှံတၢ်လၢအဂ့ၤသ့ၣ်တဖၣ်ဒီး ပကန့ၢ်ဘၣ်ဝဲဒၣ်ခိၣ်ဖးလၢအဂ့ၤန့ၣ်လီၤ. ဒီးပမ့ၢ်ဖှံတၢ်လၢအအၢသ့ၣ်တဖၣ်န့ၣ်ဒီး ပကန့ၢ်ဘၣ်က့ၤခိၣ်ဖးလၢအကဟ့ၣ်ပှၤတၢ်သူၣ်တမံသးတမုာ်န့ၣ်လီၤ. လၢတၢ်န့ၣ်အဃိဒီး ပဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ် ပဟ့ၣ်ဂံၢ်ဟ့ၣ်ဘါလီၤသကိးပသးလၢ မ်ပကမၤသကိးတၢ်လၢအဂ့ၤသ့ၣ်တဖၣ်န့ၣ်တက့ၢ်. တၢ်လၢအမၤမုာ်ကစၢ်ယွၤအသးသ့ၣ်တဖၣ်န့ၣ်တက့ၢ်. တၢ်လၢအမၤမုာ်ဘၣ်ပဟံၣ်ဖိဃီဖိအသးသ့ၣ်တဖၣ်န့ၣ်တက့ၢ်. တၢ်လၢအမၤမုာ်ဘၣ်ပပှၤသဝၢအသးသ့ၣ်တဖၣ်န့ၣ်တက့ၢ်. တၢ်လၢအမၤမုာ်ဘၣ်ပတၢ်အိၣ်ဖှိၣ်သ့ၣ်တဖၣ်န့ၣ်တက့ၢ်. ပှၤတနီၤနီၤ ကစၢ်ယွၤကဟ့ၣ်အီၤတၢ်လၢ်လၢအမ့ၢ်ဝဲဒၣ်တၢ်သ့တၢ်ဘၣ်န့ၣ်လီၤ. မ်နသူဝဲဒၣ်နတၢ်သ့တၢ်ဘၣ်ဝဲန့ၣ်လၢယွၤဘီမုၢ်တၢ်ဒိၣ်ထီၣ်လဲၢ်ထီအဂီၢ်, ဒီးလၢနပှၤဟံၣ်ဖိဃီဖိ, နပှၤကလုာ်, နပှၤတဝၢတၢ်ဒိၣ်ထီၣ်ထီထီၣ်အဂီၢ်န့ၣ်တက့ၢ်. ပှၤတနီၤနီၤ ကစၢ်ယွၤကဟ့ၣ်အီၤတၢ်လၢ်ဘၣ်ထွဲဒီးတၢ်ကဲခိၣ်ကဲနၢ်န့ၣ်လီၤ. မ်နကဲခိၣ်ကဲနၢ်, မ်နဆှၢဝဲဒၣ်ပှၤဂုၤပှၤဂၤ လၢအပှဲၤဒီးတၢ်အဲၣ်တၢ်ကွံန့ၣ်တက့ၢ်. ပှၤတနီၤနီၤ ကစၢ်ယွၤကဟ့ၣ်အီၤတၢ်ဟ့ၣ်လၢအမ့ၢ်တၢ်ဝံသးစူၤန့ၣ်လီၤ. မ်နကသူဝဲဒၣ်နတၢ်ဝံသးစူၤန့ၣ် လၢတၢ်မၤဒိၣ်ထီၣ်ထီထီၣ်ယွၤအဘီအမုၢ်န့ၣ်တက့ၢ်. လၢတၢ်မၤဒိၣ်ထီၣ်ထီထီၣ်နီၢ်ကစၢ်တက့ၢ်. လၢတၢ်မၤဒိၣ်ထီၣ်ထီထီၣ်နပှၤဟံၣ်ဖိဃီဖိန့ၣ်တက့ၢ်. လၢတၢ်မၤဒိၣ်ထီၣ်ထီထီၣ်နပှၤသဝၢန့ၣ်တက့ၢ်. လၢတၢ်မၤဒိၣ်ထီၣ်ထီထီၣ်ဝဲဒၣ်နတၢ်အိၣ်ဖှိၣ်န့ၣ်တက့ၢ်. လၢတၢ်မၤဒိၣ်ထီၣ်ထီထီၣ်ဝဲဒၣ်နပှၤကလုာ်န့ၣ်တက့ၢ်. ပှၤတနီၤနီၤ ကစၢ်ယွၤကဟ့ၣ်အီၤတၢ်ဟ့ၣ်လၢအမ့ၢ်ဝဲဒၣ်ကျိာ်အတၢ်သ့တၢ်ဘၣ်န့ၣ်လီၤ. ခီဖျိလၢကတိၤကျိာ်ဘၣ်အါကျိာ်န့ၣ်လီၤ. မ်နကသူဝဲဒၣ်နတၢ်သ့တၢ်ဘၣ်အဝဲန့ၣ် လၢတၢ်မၤစၢၤဝဲဒၣ်နပှၤသဝၢပှၤလၢလိၣ်ဘၣ်နတၢ်မၤစၢၤန့ၣ်တက့ၢ်. မ်နကသူဝဲဒၣ်နတၢ်ဟ့ၣ်အဝဲန့ၣ် လၢယွၤအလၤကပီၤအဂီၢ် ဒီးယွၤအဘီမုၢ်တၢ်ဒိၣ်ထီၣ်လဲၢ်ထီအဂီၢ်တက့ၢ်. ပှၤတနီၤနီၤ ကစၢ်ယွၤကဟ့ၣ်အီၤတၢ်ဟ့ၣ်လၢအမ့ၢ်ဝဲဒၣ်တၢ်သ့ဘါထုကဖၣ်န့ၣ်လီၤ. မ်နကဘါထုကဖၣ်လၢပှၤဂုၤပှၤဂၤအဂီၢ်, ဒီးလၢပှၤဆူးပှၤဆါအဂီၢ်, ဒီးပှၤလၢလိၣ်ဘၣ်နတၢ်မၤစၢၤသ့ၣ်တဖၣ်န့ၣ်တက့ၢ်. ပှၤတနီၤနီၤ ကစၢ်ယွၤကဟ့ၣ်အီၤတၢ်ဟ့ၣ်လၢအမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်န့ၣ်လီၤ. မ်နကကဲတၢ်အိၣ်ဖှိၣ်သရၣ်, ဒီးဆှၢဝဲဒၣ်ယွၤအသိဖိသ့ၣ်တဖၣ်လၢအပှဲၤဒီးတၢ်အဲၣ်န့ၣ်တက့ၢ်. ပှၤတနီၤနီၤ ကစၢ်ယွၤကဟ့ၣ်အီၤတၢ်ဟ့ၣ်လၢအမ့ၢ်ဝဲဒၣ်ပၢ် မ့တမ့ၢ်မိၢ်လၢအဂ့ၤန့ၣ်လီၤ. မ်နကသူဝဲဒၣ်နတၢ်လီၢ်တၢ်လၤလၢအမ့ၢ်ဝဲဒၣ်မိၢ် မ့တမ့ၢ်ပၢ်အဝဲန့ၣ် လၢတၢ်မၤဒိၣ်ထီၣ်ထီထီၣ်နီၢ်ကစၢ်မ့ၢ်ဂ့ၤ, လၢတၢ်မၤဒိၣ်ထီၣ်ထီထီၣ်နဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤန့ၣ်တက့ၢ်. ပဝဲဒၣ်သ့ၣ်တဖၣ်အံၤ ပအိၣ်ဒီးတၢ်ဟ့ၣ်လၢအလီၤဆီလိာ်အသးန့ၣ်လီၤ. ကစၢ်ယွၤဟ့ၣ်တၢ်ဟ့ၣ်လၢပဂီၢ်န့ၣ်ဒီး တဂၤဒီးတဂၤလီၤဆီလိာ်အသးန့ၣ်လီၤ. မ်ပကမၤလၢထီၣ်ပှဲၤထီၣ်ဝဲဒၣ်တၢ်ဟ့ၣ်လၢကစၢ်ယွၤဟ့ၣ်ပှၤသ့ၣ်တဖၣ်န့ၣ် ဒီးပကမၤအီၤလၢအဂ့ၤကတၢၢ် တုၤကစၢ်ယ့ၣ်ၡူးခရံာ်ဟဲန့ၣ်တက့ၢ်. တၢ်သံကွၢ်ခံထံၣ်တထံၣ်, ယဘၣ်မၤတၢ်မနုၤတဖၣ် ဒ်သိးယကန့ၢ်ဘၣ်ခိၣ်ဖးလဲၣ်. ဒီးတၢ်လၢပကဘၣ်မၤအီၤန့ၣ် အိၣ်ဝဲအါမံၤန့ၣ်လီၤ. ဘၣ်ဆၣ်သနာ်က့ ယကဖးထီၣ်ယဲဒၣ်ဖဲအံၤစှၤထံၣ်န့ၣ်လီၤ. နမ့ၢ်ဘၣ်တၢ်မၤအၢမၤနးနီၢ်ခီဖျိ နစံၣ်တဲၤတဲလီၤယွၤတၢ်သးခုကစီၣ်, နမ့ၢ်တီဒီးယွၤဖဲတၢ်ကီတၢ်ခဲအဆၢကတီၢ်, နမ့ၢ်တီဒီးယွၤလၢတၢ်မ့ၢ်တၢ်တီအဂီၢ်, နမ့ၢ်ဟ့ၣ်သးကညီၤတၢ်လၢတၢ်ကစုဒု, နမ့ၢ်ဘါထုကဖၣ်ကစုဒုလၢလီၢ်ခူသူၣ်, နမ့ၢ်ဒုၣ်တၢ်အီၣ်လၢပှၤဂၤတသ့ၣ်ညါ, နမ့ၢ်မၤစၢၤခရံာ်အတၢ်မၢဖိ, နမ့ၢ်အဲၣ်နဒုၣ်နဒါ, နမ့ၢ်ခုဖံးခုမၤ ဒီးအဝဲအံၤမ့ၢ်တၢ်ဂ့ၢ်စှၤထံၣ်လၢယကွဲးရဲၣ်လီၤအီၤန့ၣ်လီၤ. ဒီးပှၤလၢအစံၣ်တဲၤတဲလီၤယွၤအတၢ်သးခုကစီၣ်အါဒံအါဂၤ ဘၣ်လဲၤခီဖျိဘၣ်တၢ်မၤအၢမၤသီ တၢ်ခိၣ်ဖီမဲာ်ဆှးန့ၣ်လီၤ. အဃိဒီးသုဝဲဒၣ်ပှၤလၢအကွၢ်တၢ်သ့ၣ်တဖၣ်, သုမ့ၢ်ဘၣ်တၢ်မၤအၢမၤသီသု, သုမ့ၢ်ဘၣ်တၢ်မၤတရီတပါသုလၢသုစံၣ်တဲၤတဲလီၤယွၤအတၢ်သးခုကစီၣ်တၢ်မ့ၢ်တၢ်တီန့ၣ်ဒီး သ့ၣ်ညါလၢ နကန့ၢ်ဘၣ်ခိၣ်ဖးန့ၣ်တက့ၢ်. အဝဲန့ၣ်မ့ၢ်ခိၣ်ဖးလၢအဒိၣ်န့ၣ်လီၤ. ဒီးသုဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ်, သုမ့ၢ်တီဒီးကစၢ်ယွၤဖဲတၢ်ကီတၢ်ခဲတၢ်ဆီၣ်သနံးအဆၢကတီၢ်န့ၣ်ဒီး ကစၢ်ယွၤကဟ့ၣ်သုလၢခိၣ်ဖးန့ၣ်လီၤ. ဒီးဖဲတၢ်တမ့ၢ်တတီဒီးတၢ်လံၣ်တၢ်လီအဆၢကတီၢ်, သုမ့ၢ်တီဒီးကစၢ်ယွၤ, သုမ့ၢ်အိၣ်လၢသုကလုၢ်တီန့ၣ်ဒီး ကစၢ်ယွၤကဟ့ၣ်သုလၢခိၣ်ဖးန့ၣ်လီၤ. ဒီးနမ့ၢ်ဟ့ၣ်သးကညီၤတၢ်, ဒီးနမ့ၢ်ဘါထုကဖၣ်လၢပှၤဂၤအဂီၢ်, ဒီးနမ့ၢ်ဒုၣ်တၢ်အီၣ်တၢ်အီ, ဒီးနမ့ၢ်မၤစၢၤခရံာ်အတၢ်မၢဖိ, ဒီးနမ့ၢ်အဲၣ်နဒုၣ်နဒါ, ဒီးနမ့ၢ်ခုဖံးခုမၤလၢနတၢ်အိၣ်မူအပူၤန့ၣ်ဒီး နကန့ၢ်ဘၣ်ခိၣ်ဖးန့ၣ်လီၤ. လံာ်စီဆှံ လီၣ်ဖျါအဆၢဒိၣ် 2 အဆၢဖိ 10, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသုဒီး မုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီတုၤနသံတက့ၢ်. ဒီးယကဟ့ၣ်လီၤနၤလၢတၢ်မူအခိၣ်သလုးန့ၣ်လီၤ. ဒီးလံာ်လီၣ်ဖျါအဆၢဒိၣ် 2 အဆၢဖိ 10 တဲဖျါထီၣ်ဝဲဒၣ်လၢ ဖဲတၢ်ကီတၢ်ခဲအဆၢကတီၢ်, ဖဲပမ့ၢ်ဘၣ်တၢ်ဆီၣ်သနံးပှၤ, ဒီးပမ့ၢ်ဘၣ်တၢ်ကီတၢ်ခဲဖဲပစံၣ်တဲၤတဲလီၤယွၤအတၢ်သးခုကစီၣ်, ပမ့ၢ်အိၣ်ဆိးလၢပကလုၢ်တီ, တၢ်ဆီၣ်သနံးမ့ၢ်ဟဲဘၣ်ပှၤလၢကျဲအါဘိဘၣ်ဆၣ်, ပမ့ၢ်တသမၢယွၤ, ပမ့ၢ်အိၣ်လၢပကလုၢ်တီန့ၣ်ဒီး ကစၢ်ယွၤကဟ့ၣ်လီၤပှၤလၢတၢ်မူအခိၣ်သလုးန့ၣ်လီၤ. ဘၣ်သ့ၣ်သ့ၣ်လၢတၢ်ကီတၢ်ခဲဝဲအံၤအဆၢကတီၢ် ပကဘၣ်နးဘၣ်ဖှီၣ်န့ၣ်လီၤ. ပှၤလၢအစံၣ်တဲၤတဲလီၤယွၤအတၢ်သးခုကစီၣ်တနီၤ ဘၣ်သ့ၣ်သ့ၣ်တၢ်ကဖၢနုာ်အီၤလၢဃိာ်ပူၤန့ၣ်လီၤ. ဘၣ်သ့ၣ်သ့ၣ်တၢ်ကမၤအၢမၤနးအီၤန့ၣ်လီၤ. ဘၣ်သ့ၣ်သ့ၣ်တၢ်ကမၤပျံၤမၤဖုးနၤန့ၣ်လီၤ. ဘၣ်သ့ၣ်သ့ၣ်တၢ်ကကွၢ်တလီၤနၤန့ၣ်လီၤ. ဘၣ်သ့ၣ်သ့ၣ်တၢ်ကစံးအၢစံးသီနၤန့ၣ်လီၤ. ပမ့ၢ်ဘၣ်တၢ်စံးအၢစံးသီပှၤလၢပမၤတၢ်သးခုကစီၣ်, ပမ့ၢ်ဘၣ်တၢ်စံးအၢစံးသီပှၤလၢပမၤတၢ်ဂ့ၤ, ပမ့ၢ်ဘၣ်တၢ်စံးအၢစံးသီပှၤလၢပမၤဒိၣ်ထီၣ်ထီထီၣ်ပပှၤကလုာ်, ပမ့ၢ်ဘၣ်တၢ်စံးအၢစံးသီပှၤလၢပမၤဒိၣ်ထီၣ်ထီထီၣ်ခရံာ်အတၢ်အိၣ်ဖှိၣ်န့ၣ်ဒီး, သ့ၣ်ညါနဲဒၣ်လၢတၢ်အဝဲန့ၣ် ကစၢ်ယွၤကဟ့ၣ်နၤခိၣ်ဖး လၢအမ့ၢ်ဝဲဒၣ်တၢ်မူအခိၣ်သလုးန့ၣ်တက့ၢ်. လံာ်စီဆှံခံဆၢတဆၢ, လူၤကၣ်အဆၢဒိၣ် 6 အဆၢဖိ 22 တုၤလၢ 23, တုၤပှၤကညီသးဟ့သု, ဒီးတုၤအဟီထီၣ်ကွံာ်သု, ဒီးဒုၣ်ဒွဲၣ်သု, ဒီးညိကွံာ်သုမံၤ ဒ်တၢ်အၢအသိးလၢပှၤကညီဖိခွါအံၤအဃိဒီး, သုဘၣ်ဆိၣ်ဂ့ၤသုဝဲလီၤ. တၢ်လၢမုၢ်နံၤန့ၣ် သးခုဒီးစံးထီၣ်တက့ၢ်. အဂ့ၢ်ဒ်အံၤ, ကွၢ်ကွၢ်, သုဘျုးသုဖှိၣ်လၢမူခိၣ်ဒိၣ်မးလီၤ. အဂ့ၢ်ဒ်အံၤ, အဝဲသ့ၣ်အပၢ်တဖၣ်န့ၣ် မၤဝံတဖၣ်ဒ်န့ၣ်အသိးလီၤ. ဒီးကစၢ်ယ့ၣ်ၡူးခရံာ် ဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်ကူၣ်ဟ့ၣ်ဖး, ဒီးတဲဘၣ်ပှၤလၢ ပမ့ၢ်ဘၣ်တၢ်မၤတရီတပါပှၤ, ပမ့ၢ်ဘၣ်တၢ်ဒုၣ်ဒွဲၣ်စံးအၢစံးသီပှၤလၢပအဲၣ်ကစၢ်ယွၤ, လၢပအဲၣ်ကစၢ်ယ့ၣ်ၡူးခရံာ်, လၢပစံၣ်တဲၤတဲလီၤကစၢ်ခရံာ်အတၢ်သးခုကစီၣ်, လၢပမၤဒိၣ်ထီၣ်ခရံာ်အဘီအမုၢ်န့ၣ်ဒီး, ပကဘၣ်စံၣ်ဖုဒီးပကဘၣ်သးခုန့ၣ်လီၤ. ဘၣ်မနုၤအဃိလဲၣ်န့ၣ်, ပမ့ၢ်ဘၣ်တၢ်မၤတရီတပါပှၤ, ပမ့ၢ်ဘၣ်တၢ်ဒုၣ်ဒွဲၣ်စံးအၢပှၤလၢပအဲၣ်ကစၢ်ယွၤန့ၣ်ဒီး, ပဘျုးလၢမူခိၣ်န့ၣ်တစှၤဘၣ်. တၢ်သံကွၢ်သၢထံၣ်တထံၣ်, တၢ်သံကွၢ်သၢထံၣ်တထံၣ်, ဒီးအဝဲအံၤမ့ၢ်တၢ်သံကွၢ်လၢခံကတၢၢ်တဖျၢၣ်န့ၣ်လီၤ. ယကန့ၢ်ဘၣ်ခိၣ်ဖးအခါဖဲလဲၣ်. ဒီးတၢ်စံးဆၢဖုၣ်ကိာ်ဖဲအံၤတဲဝဲဒၣ်, ဖဲတၢ်စိာ်ထီၣ်က့ၤယွၤအပှၤစီဆှံ, မ့တမ့ၢ်ဖဲတၢ်ဂဲၤဆၢထၢၣ်က့ၤအဆၢကတီၢ်. ဒီးဒ်ယတဲတ့ၢ်အီၤအသိးန့ၣ်လီၤ. တၢ်လၢခိၣ်ဖးန့ၣ် ပတဒိးန့ၢ်အီၤတချုးလၢပမၤတၢ်ဘၣ်. အဝဲမ့ၢ်တၢ်တခါလၢပဒိးန့ၢ်ဘၣ်အီၤ ဖဲပမၤတၢ်ဝံၤအလီၢ်ခံန့ၣ်လီၤ. လံာ်စီဆှံ, လူၤကၣ်အဆၢဒိၣ် 14 အဆၢဖိ 14, ဒီးနကဘၣ်တၢ်ဆိၣ်ဂ့ၤနၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ်ဟ့ၣ်ကၣ်နၤတသ့ဘၣ်. အဂ့ၢ်ဒ်အံၤ, တုၤပှၤအတီအလိၤဂဲၤဆၢထၢၣ်က့ၤဒီး တၢ်ကဟ့ၣ်ကၣ်နၤလီၤ. ဒီးလံာ်လူၤကၣ်အဆၢဒိၣ် 14 အဆၢဖိ 14 တဲဘၣ်ပှၤလၢ ပမ့ၢ်မၤဂ့ၤဘၣ်ပှၤမုၣ်မဲဖိဃဲ, ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်ဒီး ပကန့ၢ်ဘၣ်က့ၤအဘူးအလဲန့ၣ်လီၤ. ဒီးတၢ်ဘူးတၢ်လဲလၢပကန့ၢ်ဘၣ်အဝဲအံၤန့ၣ် မ့ၢ်ဝဲဒၣ်ဖဲပှၤတီပှၤလိၤဂဲၤဆၢထၢၣ်သမူထီၣ်က့ၤအဆၢကတီၢ်န့ၣ်လီၤ. ဒီးပမ့ၢ်ဖးလၢအဖီခိၣ်တစဲးန့ၣ် အဝဲတဲဝဲဒၣ်ဒ်အံၤ, ဖဲသုမၤဘူၣ်မၤတီၢ်, ဖဲသုမၤဘူၣ်မၤဘါန့ၣ် ကွဲဝဲဒၣ်ပှၤမုၣ်မဲဖိဃဲ, ပှၤက့ပှၤကွဲး, ဒီးပှၤလၢအဟ့ၣ်ဘျုးက့ၤနၤတသ့သ့ၣ်တဖၣ်န့ၣ်တက့ၢ်. နမ့ၢ်မၤဒ်အံၤဒီး ဖဲပှၤတီပှၤလိၤဂဲၤဆၢထၢၣ်က့ၤအဆၢကတီၢ်န့ၣ်ဒီး နကန့ၢ်ဘၣ်ခိၣ်ဖးန့ၣ်လီၤ. ဒီးခံကရံၣ်သူးအဆၢဒိၣ် 5 အဆၢဖိ 10, အဂ့ၢ်ဒ်အံၤ, ပဘၣ်အိၣ်ဖျါလၢခရံာ်စံၣ်ညီၣ်တၢ်အလီၢ်ပစိာ်အမဲာ်ညါခဲလၢာ်, ဒ်သိးပကဒိးန့ၢ်တၢ်ဂ့ၤမ့ၢ်ဂ့ၤ, တၢ်အၢမ့ၢ်ဂ့ၤ, ဒ်ပမၤတၢ်လၢနီၢ်ခိအသိးန့ၣ်လီၤ. ဒီးလံာ်ခံကရံၣ်သူးအဆၢဒိၣ် 5 အဆၢဖိ 12 တဲဘၣ်ပှၤလၢ ပဝဲဒၣ်ကိးဒံကိးနီၢ်ဂၤဒဲးန့ၣ် ဖဲတၢ်စံၣ်ညီၣ်အမုၢ်တနံၤန့ၣ် ပကဘၣ်အိၣ်ဖျါထီၣ်လၢကစၢ်ယွၤအမဲာ်ညါန့ၣ်လီၤ. ဒီးဖဲန့ၣ် ကစၢ်ယွၤကဟ့ၣ်လီၤပှၤဒ်ပမၤတၢ်အသိးန့ၣ်လီၤ. ဒီးပှၤလၢအမၤတၢ်ဂ့ၤသ့ၣ်တဖၣ်န့ၣ် ကစၢ်ယွၤကဟ့ၣ်အီၤတၢ်ဂ့ၤဒ်အမၤတၢ်အသိးန့ၣ်လီၤ. ဒီးပှၤလၢအမၤတၢ်အၢသ့ၣ်တဖၣ်န့ၣ် ကစၢ်ယွၤကဟ့ၣ်အီၤခိၣ်ဖးလၢအတဂ့ၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိဒီး ပဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်ကူၣ်ဟ့ၣ်ဖးလီၤပသးလၢ မ်ပကမၤသကိးတၢ်လၢအဂ့ၤသ့ၣ်တဖၣ်န့ၣ်တက့ၢ်. ဒီးဖဲပအိၣ်ဖျါထီၣ်လၢကစၢ်ယွၤအမဲာ်ညါန့ၣ်ဒီး ပကန့ၢ်ဘၣ်ခိၣ်ဖးလၢအဂ့ၤသ့ၣ်တဖၣ်န့ၣ်တက့ၢ်. မ်ပကဃုထၢသကိးတၢ်လၢအဂ့ၤသ့ၣ်တဖၣ်န့ၣ်တက့ၢ်. ဒီးယနာ်သပှၢ်ကတၢၢ်လၢယွၤအဖိမုၣ်ဖိခွါကိးဒံကိးနီၢ်ဂၤဒဲး တအဲၣ်ဒိးန့ၢ်ဘၣ်ခိၣ်ဖးလၢအအၢသ့ၣ်တဖၣ်ဘၣ်. အဲၣ်ဒိးန့ၢ်ဘၣ်ခိၣ်ဖးလၢအဂ့ၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ မ်ပကဃုထၢသကိးတၢ်လၢအဘၣ်ယွၤအသး, ဒီးမၤသကိးတၢ်လၢအဂ့ၤသ့ၣ်တဖၣ်န့ၣ်တက့ၢ်. မ်ပကဃုထၢသကိးတၢ်နီၤလီၤကစၢ်ယွၤအကလုၢ်ကထါန့ၣ်တက့ၢ်. မ်ပကဃုထၢသကိးတၢ်အဲၣ်ဘၣ်ပဟံၣ်ဖိဃီဖိန့ၣ်တက့ၢ်. မ်ပကဃုထၢသကိးတၢ်အဲၣ်ဘၣ်ပတၢ်အိၣ်ဖှိၣ်န့ၣ်တက့ၢ်. မ်ပကဃုထၢသကိးတၢ်အဲၣ်ဘၣ်ပပှၤကလုာ်န့ၣ်တက့ၢ်. မ်ပကဃုထၢတၢ်မၤဒိၣ်ထီၣ်ထီထီၣ်ခရံာ်အဘီအမုၢ်န့ၣ်တက့ၢ်. မ်ပကဃ့ၢ်သကိးဆူပဖီတၢၣ်လၢကစၢ်ယွၤပာ်လီၤန့ၢ်ပှၤန့ၣ်တက့ၢ်. ဒ်ယတဲတ့ၢ်အသိးန့ၣ်လီၤ. ပဝဲဒၣ်တနီၤပဖီတၢၣ်မ့ၢ်ဝဲဒၣ် တၢ်မၤဒိၣ်ထီၣ်ထီထီၣ်ခရံာ်အတၢ်အိၣ်ဖှိၣ်န့ၣ်လီၤ. ပဝဲတနီၤပဖီတၢၣ်ကမ့ၢ်ဝဲဒၣ် တၢ်ကဲတၢ်အိၣ်ဖှိၣ်သရၣ်န့ၣ်လီၤ. ပဝဲတနီၤပဖီတၢၣ်ကမ့ၢ်ဝဲဒၣ်ကသံၣ်သရၣ်န့ၣ်လီၤ. ပဝဲတနီၤပဖီတၢၣ်ကမ့ၢ်ဝဲဒၣ်ပှၤကဲခိၣ်ကဲနၢ်န့ၣ်လီၤ. ပဝဲတနီၤပဖီတၢၣ်ကမ့ၢ်ဝဲဒၣ်ပၢ်န့ၣ်လီၤ. ပဝဲတနီၤပဖီတၢၣ်ကမ့ၢ်ဝဲဒၣ်မိၢ်န့ၣ်လီၤ. ပဖီတၢၣ်ကမ့ၢ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အတွါတအိၣ်ဘၣ်. တၢ်လၢအတွါအိၣ် တၢ်လၢအလီၢ်အိၣ်တခီန့ၣ် မ်ပကဃ့ၢ်သကိးဆူပဖီတၢၣ် ဒီးမၤလၢထီၣ်ပှဲၤထီၣ်သကိးအီၤန့ၣ်တက့ၢ်. တၢ်ကတိၤလၢခံကတၢၢ်, မၤတၢ်အဂ့ၤန့ၣ်လီၤဘှံးတဂ့ၤ, မ်ယွၤဟ့ၣ်ကၣ်နၤဒ်နမၤတၢ်အသိးန့ၣ်တက့ၢ်. မ်ပကတီဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအသံတ့ၢ်လၢပဂီၢ်တဂၤအံၤ တုၤတၢ်လၢတၢ်ပှဲၤ တုၤအဟဲကိးက့ၤပှၤတစုန့ၣ်တက့ၢ်. မ်ယွၤဆိၣ်ဂ့ၤသုကိးဒံကနီၢ်ဂၤဒဲးတက့ၢ်. အၤမ့ၣ်.